Hello, hello, hello. တနံၤညါအံၤ ပတုၤလၢအဝဲဒၣ် Illinois, Rock Island, နမံၤ Elase နီၤ, လၢတၢ်န့ၣ်အဃိန့ၣ် အဝဲ ပဟဲကၠီၤတၢ်သးခုကစီၣ်တုၤလီၤ တုၤလၢအဟံၣ်အံၤနီၤ, ဖဲသ့ၣ်လၣ်မးတဃ့ထီဒံးဘၣ်နီၤ, လၢတၢ်န့ၣ်အဃိန့ၣ် တမံၤတမံၤဂ့ၤနီၤ အဝဲဒၣ် ပကဟ့ၣ်နီၤသးလၢကစၢ်ယွၤကလုၢ်ကထါနီၤ, လၢတၢ်န့ၣ်အဃိန့ၣ် ဒီပုၢ်ဝဲၢ် ကစၢ်ယွၤကလုၢ်ကထါတဲဝဲဒၣ် နမ့ၢ်တဒိးန့ၢ်ယွၤသးမစီဆှံဘၣ်န့ၣ် တလိၣ်လဲၤဒံးဘၣ်နီၤ, လၢတၢ်ယွၤဆိၣ်ဂ့ၤ ကနၣ်မ့ၢ်ထံနီၤ, လၢတၢ်န့ၣ်အဃိန့ၣ် ဟါလ့လူယၤ, ဟါလ့လူယၤ, ဟါလ့လူယၤ. လၢမုၢ်တဂီၤညါအံၤ ကစၢ်ယွၤကလုၢ်ကထါကဟဲအိၣ်ပဝဲနီၤ, လၢတၢ်န့ၣ် ဒီပုၢ်ဝဲၢ် သူၣ်ပိၢ်သးဝးလၢ အဝဲဒၣ်ကစၢ်ယွၤကလုၢ်ကထါနီၤ, လၢတၢ်န့ၣ်အဃိန့ၣ် မံဂဲၤဆၢထၢၣ်နီၤ, ဒ်သိးဖိသၣ် အဝဲဒၣ် အနီၢ်ဆံးဆံးဖိအိၣ်ဖျဲၣ်ထီၣ်နီၤ, လၢဂဲၤထၢၣ်ထံဃီ ဘၣ်သးအီတၢ်နုၢ်ထံ, ဘၣ်သးအီတၢ်နုၢ်ထံအသိးန့ၣ် ပဝဲဒၣ်စ့ၢ်ကီး ပအိၣ်ဖျဲၣ်ထီၣ်လၢကစၢ်ခရံာ်, နမ့ၢ်စ့ၢ်လီၤသး နအိၣ်ဖျဲၣ် 21 စု နဂဲၤထၢၣ်ထံဃီ လံာ်စီဆှံအဆၢအိၣ်ဖဲလဲၣ်နီၤ, ယဘၣ်သးဖး ယဘၣ်သးဟ့ၣ်ဂံၢ်ဟ့ၣ်ဘါဒီပုၢ်ဝဲၢ်နီၤ, လၢတၢ်န့ၣ်အဃိန့ၣ် တနံၤညါအံၤ လၢ Rock Island လၢ Illinois နီၤ လၢ Elase အဟံၣ်နီၤ, လၢတၢ်န့ၣ်အဃိန့ၣ် ပထံၣ်ဘၣ်ကစၢ်ယွၤတၢ်ဘၣ်တ့နီၤ, လၢပအိၣ်လၢ Iowa န့ၣ် တၢ်ချံၣ်လီၤလံ, ဖဲဖဲအံၤတၢ်တချံၣ်လီၤအါဒံးဘၣ်နီၤ, တၢ်ချံၣ်သ့ၣ်အိၣ်သ့အီၣ်သ့ဒံးလီၤမး, မ့ၢ်လၢပအိၣ်န့ၣ် ချံၣ်ဒိၣ်ကဲးအိၣ်နီၤ, စံးဘျုးဒိၣ်မး, စံးဘျုးသုလၢကွၢ်တၢ်နီၤ, ကစၢ်ယွၤဆိၣ်ဂ့ၤသုနီၤ, လၢတဂီၤညါအံၤ ကစၢ်ယွၤကလုၢ်ကထါတဲဝဲဒၣ်နီၤ, ဒီပုၢ်ဝဲၢ် နမ့ၢ်တဒိးန့ၢ်ဘၣ်သးစီဆှံဒံးဘၣ်န့ၣ် လဲၤဒံးတဂ့ၤ. ယတဒိးန့ၢ်ဘၣ်သ့ၣ် ယကလဲၤဘၣ်မတၤဒ်လဲၣ်နီၤ, ဘၣ်ဆၣ်ဒီး နမ့ၢ်ပှၤလၢထီဒါကစၢ်ယွၤကလုၢ်ကထါနီၤ, လၢတၢ်န့ၣ်အဃိန့ၣ် ဘၣ်မတၤဒ်လဲၣ်, ကစၢ်ယွၤကလုၢ်ကထါ နမ့ၢ်ဒိးန့ၢ်ယွၤသးမစီဆှံမးဒီး နကဘၣ်လဲၤနီၤ, နမ့ၢ်တဒိးန့ၢ်ဘၣ် နမ့ၢ်လဲၤဟီဒုးနီၤ, တၢ်မၤသးတအိၣ်ဘၣ်နီၤ, လၢတၢ်န့ၣ်အဃိန့ၣ် နကဘူၣ်ထူဘါယွၤ နလဲၤဒီးဖျါထီၣ်ဝဲဒၣ်နအီၣ်, သရၣ်ဂၤဟဲအီၣ်အမဲာ်လၢယဟံၣ်တဘျီ ဟဲမံဘၣ်ယဟံၣ်တဘျီ ပှဲၤန့ၣ်လီၤမးနီၤ, လၢတၢ်န့ၣ်အဃိန့ၣ် ပထံၣ်ဘၣ်မနၤကီး ယွၤသးမစီဆှံမၤတၢ်ဒီးဟီၣ်ဒီးယဲနမဲာ်ထံမဲာ်နိအၢ ပလၢၢ်ဘၣ်ကစၢ်ယွၤတၢ်အဲၣ်, လၢတၢ်န့ၣ်အဃိန့ၣ် ဒီပုၢ်ဝဲၢ် မ့ၢ်လၢသးမစီဆှံနီၤ, ဖဲပဒိးန့ၢ်ဘၣ်အဆၢကတီၢ်န့ၣ် ပလဲၤဖဲန့ၣ်ဒီးနီၤ, ပမ့ၢ်စဲးန့ၢ်ဝဲဒီးယွၤသးမစီဆှံ, တကးဒံးဘၣ်အဝဲဒၣ် ဖဲပဘူၣ်ထီၣ်ဘါထီၣ်စံးထီၣ်ပတြၢၤကစၢ်ယွၤအဆၢကတီၢ်န့ၣ်ဒီးနီၤ, ပှၤပလၢၢ်ဘၣ်ယွၤသးမစီဆှံ, လၢတၢ်န့ၣ်အဃိဒီပုၢ်ဝဲၢ် ပလိၣ်ဘၣ်ယွၤသးမစီဆှံ လၢပတၢ်အိၣ်မူပူၤနီၤ, ကစၢ်ခရံာ် ဟ့ၣ်လီၤပှၤသးမစီဆှံခါ တမ့ၢ်ဟ့ၣ်လီၤလိာ်ကွဲဝဲဒၣ် ဟ့ၣ်လီၤဝဲဒၣ် ဒ်သိးပကကၠီၤမူကၠီၤဂ့ၤအီၤ, ဒ်သိးပကမၤနၢၤတၢ်အၢတၢ်သီ ပကမၤနၢၤမုၣ်ကီၤလံၢ်တၢ်လ့ပစီ ပကမၤနၢၤက့ၤတၢ်ဆူးတၢ်ဆါ, လၢတၢ်န့ၣ်အဃိန့ၣ် လံာ်မၤတၢ်ဆၢဒိၣ် 1 အဆၢဖိ 8 န့ၣ် တဲဝဲဒၣ်နီၤ, နမ့ၢ်ဒိးန့ၢ်ယွၤသးမစီဆှံန့ၣ် နကဒိးန့ၢ်ဒီးတၢ်စိတၢ်ကမီၤနီၤ, နကဒိးန့ၢ်တၢ်စိတၢ်ကမီၤ, ခီပညီအီၤ သးစီဆှံန့ၣ် အိၣ်ဒီးအစိကမီၤ ဟ့ၣ်လီၤပှၤမၢ်နီၤ, လၢတၢ်န့ၣ်အဃိန့ၣ် နမ့ၢ်ဒိးန့ၢ်တၢ်စိတၢ်ကမီၤ နလဲၤအီၤ နတၢ်မၤနၢၤအိၣ်ဝဲန့ၣ် မ့ၢ်ယၤ, လၢတၢ်န့ၣ်အဃိန့ၣ် အဝဲဒၣ် ပှၤအါဂၤနီၤ, ကစၢ်ယွၤကလုၢ်ကထါနီၤ, ပကဘၣ်ဒိးန့ၢ်သးစီဆှံနီၤ, လၢလံာ်စီဆှံပူၤသ့ၣ်အိၣ်စ့ၢ်ကီး သံကွၢ် ဒိးန့ၢ်သးစီဆှံလၢ သးစီဆှံန့ၣ်မတၤလဲၣ် တကျၢၤဘၣ်, အိၣ်ဒီဒူၣ်နီၤ, လၢတၢ်န့ၣ်အဃိဒီပုၢ်ဝဲၢ် တၢ်ရ့သးကစၢ်ယွၤ နမ့ၢ်ရ့သးဒီးကစၢ်ယွၤသးမစီဆှံမၤတၢ်လၢနပူၤ, အိၣ်မနၤဂီၤန့ၣ်ဒီး မဲာ်ထံမဲာ်နိဟီၣ်, အိၣ်ပလၢၢ်ဘၣ်ကစၢ်ယွၤတၢ်အံၤ သူၣ်ခုသးခုညါ, လၢတၢ်န့ၣ်အဃိန့ၣ် အိၣ် နၢ်ပၢၢ်က့ၤအဖိဝါ ဖိဝါနၢ်က့ၣ်ဘၣ်ဆၣ်နၢ်ပၢၢ်က့ၤဝဲဒၣ်, အိၣ် လၢတၢ်န့ၣ်အဃိန့ၣ် ပှၤလၢမၤမၢယသးန့ၣ်မ့ၢ်ကထဲကစၢ်ခရံာ်တဂၤလီၤမၢ်နီၤ, အသူၣ်ခုသးခုဝဲန့ၣ်လီၤ. လၢတၢ်န့ၣ်အဃိန့ၣ် လံာ်စီဆှံတဲဝဲဒၣ်နီၤ, ပကွၢ်ဖဲလံာ်မၤတၢ်အဆၢဒိၣ်, လံာ်မၤတၢ်အဆၢဒိၣ် 1 အဆၢဖိ 4 နီၤ, လံာ်မၤတၢ်အဆၢဒိၣ် 1 အဆၢဖိ 4 ဒီပုၢ်ဝဲၢ်နကွၢ်ဒံးနီၤ, လံာ်မၤတၢ်အဆၢဒိၣ် 1 အဆၢဖိ 4 န့ၣ် ညီနုၢ်လၢယဖးဒီးမဲာ်ဒိးမးနီၤ, လၢတၢ်န့ၣ်အဃိဒီး လၢကစၢ်ဘျုးဖှိၣ်အဃိ တသူမဲာ်ဒိးလၢၤဘၣ်နီၤ, လၢတၢ်န့ၣ်အဃိ လံာ်မၤတၢ်အဆၢဒိၣ် 1 အဆၢဖိ 4 န့ၣ် တဲဝဲဒၣ်အံၤနီၤ, ဒီးအဝဲသ့ၣ်အိၣ်ဖှိၣ်ရိဖှိၣ်ဒီးအီၤနီၤ, အိၣ်ဖှိၣ်ရိဖှိၣ်ဒီးအီၤ, ဒီးအဝဲဒၣ်မၤလိာ်အီၤ, ဒ်သိးအသုတဟးထီၣ်လၢယရူၤၡလ့ၣ်တဂ့ၤ. ဖဲအိၣ်ဖှိၣ်ရိဖှိၣ်ဒီးကစၢ်ခရံာ်နီၤ, အိၣ်ဖှိၣ်ဒီးကစၢ်ခရံာ်တဲ ဟဲ သုတဘၣ်ဟးထီၣ်ဝ့ၢ်ယရူၤၡလ့ၣ်တဂ့ၤနီၤ, ဟးထီၣ်တဂ့ၤ, အိၣ် ဘၣ်မတၤဒ်လဲၣ်, ဘၣ်မၢလီၤတၢ်ကန့ၣ်, ဘၣ်အခီပညီတဲဝဲ လဲၤကၠီၤတၢ်သးခုကစီၣ်တဂ့ၤ, အိၣ်ပာ်စၢၤဖဲအံၤနီၤ, နမ့ၢ်လဲၤသ့ၣ်ဘျုးဖှိၣ်တအိၣ်နီတမံၤဘၣ်နီၤ, အိၣ်ပာ်စၢၤ ယမ့ၢ်တဲနၤလဲၤမးလဲၤနီၤ, ဖးစဲးဖးဆူညါဒီး, မ့မ့ၢ် လၢအကစူးလၢဟူပာ်အတၢ်စံးပာ်, လၢသုနၢ်ဟူတ့ၢ်လၢယၤလီၤ. လၢအကစူးလၢဟူပာ်အတၢ်စံးပာ်, လၢတၢ်န့ၣ်အဃိန့ၣ် လၢကစၢ်ယွၤအတၢ်စံးပာ် ကစၢ်ယွၤမ့ၢ်တဲ လဲၤန့ၢ်မးနီၤ. လၢတၢ်န့ၣ်အဃိန့ၣ် နဖးလၢပှၤကညီန့ၣ် တစ့ဘၣ်နီၤ, နမ့ၢ်ဖးလၢပယီၤန့ၣ် ဝဲစ့တစဲးဖိနီၤ, တဲဝဲဒၣ်နီၤ, လဲၤဒ့တဂ့ၤနီၤ, အမ့ၢ်လၢနမ့ၢ်ဖးလၢပယီၤနၢ်ပၢၢ်စ့, လဲၤဒ့တဂ့ၤ, နမ့ၢ်ဒိးန့ၢ်ဘၣ်သးစီဆှံဝံၤမး နကဘၣ်လဲၤနီၤ. လၢတၢ်န့ၣ်အဃိန့ၣ် နမ့ၢ်ပှၤလၢဖးလၢကီၤလၤဝါ မ့ၢ်အိၣ်ဖးလၢကီၤလၤဝါ ဖးလၢပယီၤ ဖးလၢပှၤ နနၢ်ပၢၢ်စ့တစဲးဖိနီၤ. လၢတၢ်န့ၣ်အဃိန့ၣ် နမ့ၢ်ဒိးန့ၢ်သးစီဆှံဝံၤမး နကဘၣ်လဲၤ ကစၢ်ခရံာ်တဲ, ဘၣ်ဆၣ်နမ့ၢ်တဒိးန့ၢ်ဘၣ်န့ၣ် လဲၤဒ့တဂ့ၤ, နမ့ၢ်တဒိးန့ၢ်ဘၣ် နမ့ၢ်လဲၤဟီဒီး အဘျုးဖှိၣ်အီၤဘၣ်မးနီၤ, ဒ်သိးယတဲမုၢ်ကီၢ်န့ၣ် လဲၤအီၣ်ဝဲမ့ၤတကပၢၤနီၤ, လၢတၢ်န့ၣ်အဃိန့ၣ် အီၣ်ဝဲဖီတသူဘဲဘဲအီၣ်အူလီၤ ဝဲကးမ့ၢ်ဂဲၤထၢၣ် ဘံကၠီၣ်ဘံကၠီၣ် အိၣ်ပှဲၤန့ၣ်လီၤမးနီၤ. လၢတၢ်န့ၣ်အဃိန့ၣ် ပှၤဟံၣ်ကစၢ်တဒိးန့ၢ်ဘၣ်တၢ်နီတမံၤဘၣ်နီၤ. လၢတၢ်န့ၣ်အဃိ ပထံၣ်ဘၣ် အဝဲဒၣ်သူၣ်ခုသးခုနီၤ. လၢတၢ်န့ၣ်အဃိန့ၣ် အဝဲဒၣ်ပကကွၢ်လၢအဆၢဖိ 5 ဒီးနီၤ, လံာ်မၤတၢ်ဆၢဒိၣ် 1 ဆၢဖိ 5 န့ၣ်ဒီး တဲဝဲဒၣ် အဂ့ၢ်ဒ်အံၤနီၤ, စီၤယိၤဟၣ် ဘျၢတၢ်လၢထံကျါ, မ့မ့ၢ်ဆူညါ တအါနံၤအါသီဘၣ်ဒီး ယကဘျၢသုလၢသးစီဆှံလီၤ. နၢ်ဟူဧါဒီပုၢ်ဝဲၢ်, အဝဲတဲဝဲဒၣ်နီၤ, စီၤယိၤဟၣ်ဘျၢသုလၢထံကျါနီၤ. ကစၢ်ခရံာ်န့ၣ်ကဘျၢမတၤလဲၣ်, တဲဝဲဒၣ် မ့ၢ်တယံာ်လၢၤဘၣ်နီၤ, တဲဝဲဒၣ် အခီပညီတယံာ်ဘၣ်မးနီၤ. တဲဝဲဒၣ် မ့မ့ၢ် အဝဲဒၣ် စီၤယိၤဟၣ်ဘျၢတၢ်လၢထံကျါ, မ့မ့ၢ်ဆူညါတအါနံၤအါသီလၢၤဘၣ်ဒီး ယကဘျၢသုလၢသးစီဆှံလီၤနီၤ. ကစၢ်ခရံာ်တဲဝဲဒၣ်ဘၣ်မတၤဒ်လဲၣ်, ယကဒိးဘျၢသုလၢသးစီဆှံနီၤ, မ့ၢ်တအါနံၤအါသီလၢၤဘၣ်, ဆူညါတအါနံၤအါသီလၢၤဘၣ်နီၤ, လၢယကဒိးဘျၢသုသးစီဆှံနီၤ. ဘျၢအခီပညီ ပဒိးဘျၢသးလၢထံဝံၤဘျီဒ်န့ၣ်ဒီး အဝဲဒၣ် တယံာ်လၢၤဘၣ် သးစီဆှံန့ၣ်ကဒိးဘျၢဘၣ်, ကစၢ်ယွၤကမၢသးစီဆှံဒိးဘျၢဘၣ်, ကစၢ်ခရံာ်ကဒိးဘျၢဘၣ်လၢသးစီဆှံနီၤ. လၢတၢ်န့ၣ် ဟ့ၣ် ဒီပုၢ်ဝဲၢ် နဒိးဘျၢသးလၢထံန့ၣ်ပှဲၤသီလံလဲၣ်, ဝဲၤလါလံလဲၣ်. ကစၢ်ခရံာ်တဲဝဲဒၣ် စးနံၤစးသီလီၤ, တယံာ်ဘၣ်နီၤ, ကဒိးန့ၢ်ဘၣ်လီၤ. ဘၣ်မတၤဒ်လဲၣ်, လၢခါပဘါယွၤပဒိးဘျၢထံ လၢပနီၢ်ဆံးခါတၢ်အနံၣ် 30, 40 ကသံလီၤနီၤ. လၢတၢ်န့ၣ်အဃိန့ၣ် အိၣ်ဒီးတၢ်ဆူးတၢ်ဆါဟူးတကဲဂဲၤတကဲနီၤ, မုၢ်ဝါထီၣ်နီၤ, ဒ်သိးသူၣ်သးဃ့အီၣ်သိးအီၣ်အီၣ်အီၣ်နီၤ, လၢနီၢ်သးတပၤဟီဒီး ကစၢ်ခရံာ်တဲဒၣ် စးနံၤစးသီန့ၣ် ကစၢ်ခရံာ်ဒိးဘျၢဝဲလၢထံလံ, ဘၣ်မတၤပတဒိးဘျၢဘၣ်လဲၣ်နီၤ, ဘၣ်ပတနၢ်ပၢၢ်. စီၤပီလူး ဟ့ၣ် နသးစီဆှံ ဟဲလီၤလၢနလိၤနသ့ၣ်ညါလံဧါ, ဟ့ၣ်သးစီဆှံန့ၣ်မတၤလဲၣ် တကျၢၤဘၣ်နီၤ. လၢတၢ်န့ၣ်အဃိန့ၣ် ဒီပုၢ်ဝဲၢ် နမ့ၢ်တကျၢၤဘၣ်န့ၣ် ပၣ်ဃုာ်စီၤယွၤဃုသ့ၣ်ညါဝဲသးစီဆှံ အဆၢကတီၢ်ခါအံၤ မ့ၢ်သးစီဆှံအဝဲမၤတၢ်လၢပပကျါ, မ့ၢ်သးစီဆှံအဆၢကတီၢ်ခါအံၤ အိၣ်လၢပသိးပကျါ, အဝဲပၢဆှၢဝဲ ဟ့ၣ်ပှၤတၢ်စိတၢ်ကမီၤ ဒ်သိးပကလဲၤ အခါအံၤပဟဲတုၤလၢ Illinois ခဲကီး ပကလဲၤထီၣ်လၢအဝဲဒၣ် Wisconsin ဒီးတဟါညါအံၤ လၢတၢ်န့ၣ်အဃိန့ၣ် မ့ၢ်လၢပဒိးန့ၢ်ဘၣ်ယွၤသးစီဆှံ ပအိၣ်တသ့လၢၤဘၣ် ပကဘၣ်သးလဲၤ ပကဘၣ်သးတဲနီၤ. လၢတၢ်န့ၣ်အဃိန့ၣ် ဒီပုၢ်ဝဲၢ် နမ့ၢ်စၢ်ပၠးဝဲ နမ့ၢ်ဒိးန့ၢ်ဘၣ်ယွၤသးစီဆှံ ဒ်သိးနၤယၤပပှၤပှၤလၢအဝဲဒၣ် ဒိးန့ၢ်ဘၣ်သ့ၣ်တဖၣ်န့ၣ် နဆိကမိၣ်နကသ့ၣ်ညါထီၣ်က့ၤ ဘၣ်ဆၣ်ပတဲခါဘၣ်ဆၣ်နတနၢ်ပၢၢ်ဘၣ်သ့ၣ်သ့ၣ်နီၤ. လၢတၢ်န့ၣ်အဃိန့ၣ် နမ့ၢ်သ့ၣ်ညါယွၤသးစီဆှံအဂီၢ်န့ၣ် ဘၣ်မတၤဒ်လဲၣ် နလဲၤမၤတၢ်န့ၣ်နီၤ ဖဲနဘူၣ်ထီၣ်ဘါယွၤနီၤ နဃ့ဘါထုကဖၣ်ပှၤအဂီၢ် ဖဲလံာ်စီဆှံတဲ ဖဲသးစီဆှံအိၣ်ဝဲအလီၢ်န့ၣ် တၢ်ဆူးတၢ်ဆါတအိၣ်ဘၣ် တၢ်နးတၢ်ဖှီၣ်တၢ်ဟီၣ်တၢ်ယၢၤ တၢ်သူၣ်မုာ်သးမုာ် တၢ်သူၣ်ခုသးခုနီၤ. လၢတၢ်ဒီပုၢ်ဝဲၢ်နၤယၤပလိၣ်ဘၣ်ယွၤသးစီဆှံနီၤ. လၢတၢ်န့ၣ်အဃိန့ၣ် ပဒိးန့ၢ်ဘၣ်ကစၢ်ယွၤလံ ပဒိးန့ၢ်ဘၣ်ကစၢ်ခရံာ်လံနီၤ ပလိၣ်ဘၣ်သးစီဆှံ ဘၣ်ကစၢ်န့ၣ်သၢဂၤနီၤ မၤသကိးတၢ်နီၤ. လၢတၢ်န့ၣ်အဃိန့ၣ် ပစံးဘျုးဒိၣ်မး ကစၢ်သၢဂၤ ကစၢ်န့ၣ် မ့ၢ်တၢ်ဂၤဃီဒီးမၤတၢ်တမံၤဃီနီၤ ထံၣ်ဃုာ်လိာ်သးနီၤ. လၢတၢ်န့ၣ်အဃိန့ၣ် ပစံးဘျုးဒိၣ်မး ပကဖးလၢအဝဲဒၣ် လံာ်မၤတၢ်ဆၢဒိၣ် 2 ဆၢဖိ 4 တဆၢဒီးနီၤ မၤကတၢၢ်ကဆၢဒီးနီၤ မၤလၢဆၢဒီးနီၤ မၤအါဆၢအါဆၢ ဒီပုၢ်ဝဲၢ်ကွၢ်တကဲတဝၢ်ဒီးနီၤ. လၢတၢ်န့ၣ်အဃိန့ၣ် မၤလၢသုမ့ၢ်န့ၣ် 10 လီၤနီၤ. လၢတၢ်န့ၣ်အဃိန့ၣ် လံာ်မၤတၢ်ဆၢဒိၣ် 2 နီၤ ဆၢဖိ 4 န့ၣ် တဲဝဲဒၣ်ကဲအံၤနီၤ ဒီးပှၤခဲလၢာ်လၢ လၢထီၣ်ပှဲၤထီၣ်ဒီးသးစီဆှံနီၤ. တုၤလၢခံ တုၤလၢခံ ကစၢ်ခရံာ်တဲဒၣ် ဟ့ၣ် နဘၣ်ဒိးန့ၢ်သးစီဆှံဝံၤမး နကဘၣ်လဲၤဧါ. လၢတၢ်န့ၣ်အဃိအခါတုၤလၢခံလီၤ သးစီဆှံန့ၣ် ဝဲဒၣ်လၢ ပှၤခဲလၢာ်န့ၣ် လၢထီၣ်ပှဲၤထီၣ်ဒီးသးစီဆှံ တဲဝဲဒၣ် ပှၤဒိးန့ၢ်ဘၣ်တနီၤလံနၤဧၢနီၤ. လၢတၢ်ဒိးန့ၢ်ဘၣ်တနီၤလံ ဒီးပှၤခဲလၢာ်န့ၣ်နီၤ လၢထီၣ်ပှဲၤထီၣ်ဒီးသးစီဆှံ ဒီးကတိၤတၢ်လၢပျ့ၤအဂၤတဖၣ် မၤသးဒ်န့ၣ် ဒုးတၢ်ကတိၤ မၤသးဒ်န့ၣ် ဒုးကတိၤအီၤအသိးလီၤ. လၢတၢ်န့ၣ်အဃိန့ၣ် ဖဲတၢ်နမ့ၢ်ဒိးန့ၢ်ဘၣ်ယွၤသးစီဆှံလီၤ နလီၤဆီလီၤဧၢနီၤ. နထးခိၣ်န့ၣ်အိၣ် နမ့ၢ်တဲဒၣ်တၢ်တၢ်ဝဲလဲၤဝဲလဲၤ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  ဘၣ်ဆၣ်ကစၢ်ယွၤဒုးကတိၤနၤမးနီၤ. လၢတၢ်န့ၣ်အဃိန့ၣ် နမ့ၢ် ဒိးန့ၢ်ဘၣ်ယသးစီဆှံဘျီန့ၣ် လီၤဆီထီၣ်တကဲး နမ့ၢ်သ့ၣ်ညါ ယၤတဂၤဒ်တလီၤဆီနီတစဲးဒံးဘၣ်ဒုးနီၤ, လၢညါန့ၣ် ယဘိတခွဲးခါခါ ယဘိဒ်လီၤလီၤ ဒီပုၢ်ဝဲၢ်တလီၤဆီဒံးဘၣ်မ့ၢ်နီၤ, လၢတၢ်န့ၣ်အဃိန့ၣ် မ့ၢ်သ့ၣ်ညါ ဝဲဒၣ် တၢ်တဂၤန့ၣ် တၢ်ဂ့ၤမးလဲၣ်နီၤ, နမ့ၢ် အသးမ့ၢ်အိၣ်တဆံဆံန့ၣ်ဒုးနီၤ, လၢတၢ်န့ၣ်အဃိန့ၣ် အခီပညီတလီၤဆီအါဒံးဘၣ်မ့ၢ်နီၤ. လၢတၢ်န့ၣ်အဃိန့ၣ် ကဖးတဘျီဒီး ဒီးပှၤခဲလၢာ်လၢထီၣ်ပှဲၤထီၣ်ဒီးသးစီဆှံနီၤ, ကတိၤတၢ်လၢပျၢၤအဂၤတဖၣ်နီၤ, လၢတၢ်န့ၣ်အဃိန့ၣ် ဖဲနဒိးန့ၢ်ယွၤသးစီဆှံဘျီ အခီပညီနကလီၤဆီတဘၣ်ဂၤလံနီၤ, ဘၣ်ဆၣ်ဒီး ပလိၣ်ဘၣ်ယွၤသးစီဆှံ ကစၢ်ယွၤပဒိးန့ၢ်လံ ကစၢ်ခရံာ် ပဒိးဘျၢသးပမၤဝံခဲလၢာ်လံ, ပလီၢ်ခံကတၢၢ်တခါအံၤဒ်သိးနန့ၢ်တၢ်စိတၢ်ကမီၤအသိးန့ၣ် နကဘၣ်ဒိးန့ၢ်ယွၤသးစီဆှံနီၤ, ဒီပုၢ်ဝဲၢ်, နမ့ၢ်ဒိးန့ၢ်ယွၤသးစီဆှံန့ၣ် နကဒိးန့ၢ်ဘၣ်လံာ်မၤတၢ်ဆၢဒိၣ် 1 ဆၢဖိ 8 နကအိၣ်ဒီးတၢ်စိတၢ်ကမီၤ ဘျီဒုဒီး ပကလံာ်စီဆှံတဲဝဲဒၣ်ကစၢ်ခရံာ် ဟ့ၣ်နၤတၢ်ခွဲးတၢ်ယာ် တဲဝဲဒၣ် လဲၤကီၢ်ယူဒၤ ကီၢ်စၤမရံ လဲၤတုၤလၢဟီၣ်ခိၣ်တဘ့ၣ်အကတၢၢ်န့ၣ် လၢတၢ်န့ၣ်အဃိန့ၣ် ဒီပုၢ်ဝဲၢ် နဒိးန့ၢ်သးစီဆှံလၢ်, လၢလံာ်စီဆှံပူၤ စီၤပီလူးသံကွၢ်ယဲနီၤ, အဝဲတဂၤတဲ ယသ့ၣ်ညါဘၣ်သးစီဆှံန့ၣ်မတၤလဲၣ်, မ်ပသုတမ့ၢ်ဒ်န့ၣ်တဂ့ၤ, သးစီဆှံ အိၣ်လၢလံာ်စီဆှံပူၤ ဖးမ့ၢ်ဆူၣ်ရ့သးဒီးနီၤ, လၢတၢ်န့ၣ် သးဝံၣ်စံးထီၣ်ပတြၢၤကစၢ်ယွၤနီၤ, နမ့ၢ်ထံၣ်ကလီတဘိဘိအီၤ သးစီဆှံပလၢၢ်ဝဲနၤ, သးစီဆှံတဲဝဲနၤ, ဖိခွါ, ယအဲၣ်နၤဖိဧၢ ယအဲၣ်နၤ, ထံၣ်န့ၣ်လီၤ နဒိးန့ၢ်ဘၣ်လံနီၤ, လၢတၢ်န့ၣ်အဃိန့ၣ် နကဒိးန့ၢ်ဘၣ်န့ၣ် နကဘၣ်မၤဒ်လဲၣ်ခီလဲၣ်, ရ့သးဒီးကစၢ်ယွၤ, fellowship, ရ့လိာ်သး တၢ်ရ့လိာ်မုာ်လိာ်ဒီးကစၢ်ယွၤ, လၢတၢ်န့ၣ်အဃိန့ၣ် ဒီပုၢ်ဝဲၢ်, ကစၢ်ခရံာ်မၢလီၤတ့ၢ်ဝဲဝံၤလံမုၢ်ကီး နမ့ၢ်တဒိးန့ၢ်ဘၣ်သးစီဆှံဘၣ်န့ၣ် လဲၤဒံးတဂ့ၤ, နမ့ၢ်လဲၤန့ၣ် ဘျုးဖှိၣ်နီတမံၤဘၣ် နလဲၤအီၣ်ခီလီၤပှၤမ့ၤလီၤ, ပှၤမ့ၢ်နကဟံး ပှၤတိၢ်မၤဘူၣ်နီၤ ပှၤဒိးန့ၢ်ဘၣ်တၢ်နီတမံၤဘၣ်နီၤ, အိၣ်ဒီးလဲၤဟး, တလီၤဆီဒၣ်လဲၤဟးလၢတမုၢ်တကိးဟ့ၣ်ယဲန့ၣ်ဘၣ်မ့ၢ်နီၤ, ဘၣ်ဆၣ်ဒီး ပလဲၤတၢ်ဖဲန့ၣ်ဝဲ ပထံၣ်ဘၣ်တၢ်လီၤတူာ်လီၤဆီနီၤ, တၢ်မနုၤဂီၢ်န့ၣ် အိၣ်သူၣ်ဆူၣ်သးဆူၣ် သူၣ်မုာ်သးမုာ် ယကမၤကစၢ်ယွၤတၢ် ယကဘၣ်သးမၤကစၢ်ယွၤတၢ်နီၤ, ယက ယတူၢ် ယဝၤနာ်က့ၢ်ဒီး ယအဲၣ်က့ၤအီၤသ့နီၤ, ယဘၣ်သးယဝၤသ့ၣ်တထူၣ်ဖျဲးထီၣ် ယဘၣ်သး နီၤ, လၢတၢ်န့ၣ်အဃိန့ၣ်ဒီး ဖဲသးစီဆှံမၤတၢ်န့ၣ်မၤဒ်န့ၣ် ဒီပုၢ်ဝဲၢ်, ပလိၣ်ဘၣ်သးစီဆှံနီၤ, နမ့ၢ်တန့ၢ်ဘၣ်န့ၣ် လဲၤဒံးတဂ့ၤ, နမ့ၢ်ဟံးန့ၢ်သးစီဆှံဝံၤဒီးလဲၤနီၤ, တၢ်န့ၣ် ကစၢ်ယွၤကဆိၣ်ဂ့ၤသုလၢမုၢ်တဂီၤညါအံၤ ယဖးလံာ်စီဆှံနီၤ, ဘၣ်ဃးလၢ ယွၤသးစီဆှံ တၢ်ဟူးတၢ်ဂဲၤ, ဘၣ်ဃးလၢကစၢ်ယွၤသးစီဆှံ ကစၢ်ခရံာ်မၢလီၤတ့ၢ်ဝဲနီၤ, နမ့ၢ်တဒိးန့ၢ်ဘၣ်ယွၤသးစီဆှံဒံးဘၣ်န့ၣ် လဲၤဒံးတဂ့ၤနီၤ, အဘျုးတဖှိၣ်တအိၣ်ဘၣ်နီၤ, လဲၤအီၣ်ခီလီၤဝဲမ့ၤနီၤ. လၢတၢ်န့ၣ်အဃိန့ၣ် ခံမံၤတမံၤ နမ့ၢ်ဒိးန့ၢ်ဘၣ်ယွၤသးစီဆှံန့ၣ် နကဒိးန့ၢ်ဘၣ်တၢ်စိတၢ်ကမီၤ နလဲၤလီၤဒံးဒီး နမ့ၢ်ထံၣ်တၢ်ဆါနီၢ်ဟးထီၣ် နမ့ၢ်ထံၣ်တၢ်ယိၤတၢ်ပျဲၤနီၢ်ဟးထီၣ် နမ့ၢ်ထံၣ်မတၤ နမၤသ့မးနီၤ, လၢတၢ်န့ၣ် တၢ်စိတၢ်ကမီၤ ကစၢ်ယွၤကမၤစၢၤနၤန့ၣ်လီၤ. Hallelujah. In the name of Jesus. လၢတၢ်န့ၣ်အဃိန့ၣ် ပကဘၣ် တၢ်ချံၣ်လီၤကဲကဲလံမးနီၤ, အဝဲဒၣ်လၢ Rock Island နီၤ, ချံၣ်လီၤကဲကဲလံ, ဘၣ်ဆၣ်သနာ်က့နီၤ ကစၢ်ယွၤတၢ်လုၢ်ဟံၣ်, မ့ၢ်ကစၢ်ယွၤတၢ်လုၢ်ဟံၣ်န့ၣ် နကဘၣ် အဝဲဒၣ် ကစၢ်ယွၤတၢ်လုၢ်ဟံၣ်ဘျီ နကဘၣ် အဝဲဒၣ် မၤကစီၣ်ကဲဖိသ့နီၤ, နဘိလီၤန့ၢ်အီၤ ဒီးတၢ်ခုၣ် နဘိလီၤန့ၢ်အီၤ ဒီးသ့ၣ်ဒီးမ့ၤဒီးမီၤသ့ၣ်တဖၣ်န့ၣ် နဂံၢ်ဘါကအိၣ်ယိာ်လဲၣ်နီၤ, နမ့ၢ်အီၣ် ကစၢ်ယွၤတဲဝဲဒၣ် နမ့ၢ်ဒိကနၣ်ကလုၢ်ကထါန့ၣ်ဒီးနီၤ, အဝဲဒၣ်နမ့ၢ်မၤတၢ်ဘၣ်သးန့ၣ်ဒီး အဝဲကဆိၣ်ဂ့ၤနကိၣ်ဒီးနထံနီၤ. လၢတၢ်န့ၣ်အဃိ ဒီပုၢ်ဝဲၢ်ကဆိၣ်ဂ့ၤကိၣ်ဒီးထံ ပှၤလၢညါအီၣ်ကိၣ် လၢအီဒီးထံ, လၢတၢ်န့ၣ်အဃိန့ၣ် အဝဲဒၣ်ပတသ့ၣ်ညါ ကစၢ်ယွၤကဆိၣ်ဂ့ၤကိၣ်ဒီးထံလီၤ. လၢသ့ၣ်အမ့ၢ်အဘံယၤဒ်န့ၣ် ကစၢ်ယွၤတဆိၣ်ဂ့ၤဃုာ် နအီတဘၣ်ဘၣ် နတၢ်မၤအါနီၤ. လၢတၢ်န့ၣ်အဃိန့ၣ် ကဆိၣ်ဂ့ၤကိၣ်ဒီးထံ ကစၢ်ယွၤကဆိၣ်ဂ့ၤနၤ, စံးဘျုးကစၢ်ယွၤဒိၣ်မး လၢအဝဲဒၣ်အံၤ Illinois ပျးန့ၢ်သု Illinois လၢတခွါမုၣ်ဟံၣ်နီၤ အဲလးစ့ဟံၣ်နီၤ ပှၤနိနဲၣ်နီၤ အဲလးစ့ အကစၢ်လဲၤလၢဆဲးလံ အိးထီၣ်ဆဲးတဖျၢၣ်ဖျၢၣ်ခံဖျၢၣ်ဖျၢၣ်နီၤ အဝဲဒၣ်ဘၣ်ဆၣ်ဒီးကစၢ်ယွၤဟ့ၣ်အီၤတၢ်အိၣ်တၢ် လၢတၢ်ခွဲးတၢ်ယာ်လၢ အဝဲဘၣ်မၤသး လုၢ်အီၣ်ဟံၣ်ဖိဃီဖိတကးဒံးဘၣ်ဒီး အဝဲကမၤတၢ်သးခုကစီၣ်နီၤ ကစးထီၣ်ဝဲနီၤ ယွၤဆိၣ်ဂ့ၤသုကိးဂၤဒဲး ယွၤမံၤဘၣ်တၢ်လၤကပီၤနီၤ God bless you all.